နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ် လၢကညီအတၢ်ကစီၣ်တခါ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤ. ဖဲ 12 သၢ 2024 အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢ သူၣ်ဘီၣ်သးစၢ်တဖၣ် ကအဲၣ်လီၤက့ၤအပှၤကလုာ် ဒီးကသ့ၣ်ညါမၤက့ၤကလုာ်တၢ်ဖံးတၢ်မၤအဂ့ၢ် သုးခိးကီၢ်ဆၢအနဲၣ်ရွဲၣ် စီၤဆံၣ်သူး ဆီၣ်တခူစံးဝဲ. အဝဲအံၤမ့ၢ်ဝဲဒၣ် တၢ်ကစီၣ်အခိၣ်တီ ဒီးအဝဲအံၤမ့ၢ်ဝဲဒၣ်သုးခိၣ်ဆံၣ်သူး အတၢ်ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ် သူၣ်စၢ်သးဘီၣ်သ့ၣ်တဖၣ် ဖဲကညီနံၣ်ထီၣ်သီ မဟါတနံၤအပူၤကွံာ်န့ၣ်လီၤ. အဃိသတးန့ၣ်ဒီး အဝဲအံၤမ့မ့ၢ်လၢယနီၢ်ကစၢ်ဒၣ်ယဲအဂီၢ်န့ၣ် မ့ၢ်တဲလိၤလိၤန့ၣ် သုးခိၣ်ဆံၣ်သူး ယတနၢ်ဟူကြီအဝဲကတိၤတၢ်ဘၣ်နၤ ဒီးအဝဲအံၤမ့ၢ်စ့ၢ်ကီးဝဲဒၣ်အတိခိၣ်ကတၢၢ်တဘျီလၢယဂီၢ် လၢနၢ်ဟူဘၣ်သုးခိၣ်ဆံၣ်သူးကတိၤလီၤတၢ် ဒီးဘၣ်စံးဘျုးစ့ၢ်ကီး KIC လၢအဝဲလဲၤဟံးန့ၢ်ဝဲဒၣ်သုးခိၣ်ဆံၣ်သူးအတၢ်ကတိၤ ဒီးဟဲက့ၤဖီၣ်လီၤ ဒီးဒုးသ့ၣ်ညါပဝဲဒၣ်ပှၤကွၢ်တၢ်ကစီၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. မ့မ့ၢ်ယၤန့ၣ်ဘၣ်ဒီးတယာ်တဘၣ်ဘၣ် မ့ၢ်ဘၣ်လဲၤဟံးန့ၢ် သုးခိၣ်ဆံၣ်သူးအတၢ်စံးတၢ်ကတိၤသ့ၣ်တဖၣ်အံၤ ဖဲလဲၣ်တတီၤလဲၣ်မးတယာ်တဘၣ်ဘၣ်နီၤ. တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ ဖၣ်အးကီၢ်ရ့ၣ် လူၤပျဲကီၢ်ဆၣ် မၠၣ်ကၠံငူ ဟီၣ်ကဝီၤ တၢ်မၤလၤကပီၤဝဲတနံၣ်အံၤ ကညီနံၣ်ထီၣ်သီမူးတၢ်ရဲၣ်တၢ်ကျဲၤအပူၤ ကညီဖိသူၣ်ဘီၣ်သးစၢ်သ့ၣ်တဖၣ် ကသ့အဲၣ်လီၤက့ၤအပှၤကလုာ် ဒီးကသ့ၣ်ညါမၤက့ၤအပှၤကလုာ်တၢ်ဖံးတၢ်မၤသ့ၣ်တဖၣ်အဂီၢ် အဂ့ၢ် သုးခိးကီၢ်ဆၢ BGF နဲၣ်ရွဲၣ်ခိၣ်ကျၢၢ် သုးခိၣ်ဒိၣ်စိ စီၤဆံၣ်သူး ဆီၣ်တခူစံးဝဲ ဖဲမဟါလါယနူၤအါရံၤ 11 သီအနံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် တၢ်လီၢ်တၢ်ကျဲလၢသုးခိၣ်ဆံၣ်သူးကတိၤလီၤတၢ်န့ၣ် တဲဝဲဒၣ်လၢလူၤပျဲကီၢ်ဆၣ် မၠၣ်ကၠံငူ အဟီၣ်ကဝီၤ အဝဲတဲလီၤဝဲဒၣ်တၢ်ဖဲကညီနံၣ်ထီၣ်သီအတၢ်ကတိၤန့ၣ် ဟံးန့ၢ်ဝဲဒၣ်ဒ်အံၤ တဲဝဲဒၣ်လၢကညီသူၣ်ဘီၣ်သးစၢ်သ့ၣ်တဖၣ် ကသ့အဲၣ်လီၤက့ၤအပှၤကလုာ် ဒီးကသ့ၣ်ညါမၤက့ၤအပှၤကလုာ်တၢ်ဖံးတၢ်မၤ တဲဝဲဒၣ်ဒ်န့ၣ်. အဝဲအံၤမ့ၢ်ဝဲဒၣ်အတၢ်ကတိၤ လၢအိၣ်ဒီးအလုၢ်အပှ့ၤ ကစီဒီလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ခိၣ်နၢ်တဂၤစ့ၢ်ကီး လၢ BGF တကပၤ အဝဲအတၢ်ကတိၤပာ်ဖျါန့ၣ်လီၤ. တၢ်ကတိၤ တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ်လၢတၢ်ရဲၣ်တၢ်ကျဲၤအပူၤန့ၣ် သုးခိၣ်ဒိၣ်စိ စီၤဆံၣ်သူး ဆီၣ်တခူစံးဝဲဒၣ်လၢ ပပှၤကလုာ်အတၢ်မၤ ပမ့ၢ်တမၤဘၣ် မတဂၤမးတဟဲမၤန့ၢ်ပှၤနီတအိၣ်ဘၣ်. အဂ့ၢ်န့ၣ် အဆိကတၢၢ် ပဘၣ်သ့ၣ်ညါလီၤပနီၢ်ကစၢ်အသး လၢပကလုာ်တၢ်မၤ ပမ့ၢ်တမၤဘၣ်န့ၣ် ပှၤဟဲမၤန့ၢ်ပှၤတအိၣ်ဘၣ်န့ၣ် ပသ့ၣ်ညါကိးဂၤဒဲးလီၤ. ပကလုာ်တၢ်မၤ ပမ့ၢ်မၤမး ပကတုၤလၢပပှၤကလုာ်တၢ်မုၢ်လၢ်ဖီတၢၣ်အဃိန့ၣ် အဲၣ်တၢ်ဃံတၢ်လၤသူၣ်ဘီၣ်သးစၢ် ဖိဒိၣ်မုၣ်ဖိဒိၣ်ခွါကိးဂၤဒဲး လၢနံၣ်သီအံၤန့ၣ် လၢသုပှၤကလုာ်အဂီၢ် လၢသုဒူသဝီထံကီၢ်အဂီၢ်န့ၣ် တဘၣ်ကၢၣ်လၢ ပှၤကလုာ်ဒီးထံကီၢ်အဂီၢ်အတၢ်ဖံးတၢ်မၤတဂ့ၤန့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်လၢယအဲၣ်ဒိးမုၢ်လၢ်သုအလီၢ်ခံကတၢၢ်လီၤ. အဂ့ၢ်န့ၣ် စံးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် အတၢ်ကတိၤ သုးခိၣ်ဆံၣ်သူးအတၢ်ကတိၤဖဲအဝဲဒၣ်ကတိၤလီၤဝဲဒၣ် ကတိၤလီၤဝဲဒၣ်လၢအဝဲဒၣ်အဲၣ်တၢ်ဃံတၢ်လၤ ပှၤသးစၢ်သ့ၣ်တဖၣ်ဖိအမဲာ်ညါ အဃိသတးဒီးအတၢ်ကတိၤသ့ၣ်တဖၣ်အံၤန့ၣ် တဲဝဲဒၣ်လၢပပှၤကလုာ်အတၢ်ဖံးတၢ်မၤ ပမ့ၢ်တမၤဘၣ်န့ၣ် ပှၤဟဲမၤန့ၢ်ပှၤတအိၣ်ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်စ့ၢ်ကီးဝဲဒၣ်တၢ်ကတိၤတခါလၢပကဘၣ်ပာ်သူၣ်ပာ်သး တဲဝဲဒၣ်လၢပပှၤကလုာ်အတၢ်မၤ ပမ့ၢ်မၤမး ပကတုၤလၢပတၢ်မုၢ်လၢ်အဖီတၢၣ်န့ၣ်လီၤ. အဝဲအံၤန့ၣ်မ့ၢ်စ့ၢ်ကီးဝဲဒၣ်တၢ်ကတိၤ အဂုၤအကျါတထံၣ် ဒီးစံးစ့ၢ်ကီးဝဲဒၣ်လၢ ပပှၤကလုာ်အဂီၢ်န့ၣ် ပတဘၣ်ကၢၣ်လၢပပှၤကလုာ်ထံကီၢ်အဂီၢ်တဂ့ၤ. အခီပညီန့ၣ်ဒီး ပကဘၣ်ခု ပကဘၣ်ဂုာ်ကျဲးစၢး ပကဘၣ်အိၣ်ဒီးတၢ်သူၣ်ဟူးသးဂဲၤ လၢပပှၤကလုာ်သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကတိၤသ့ၣ်တဖၣ်တနီၤနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ လၢနံၣ်သီလါသီအပူၤအံၤ ဆၢဂ့ၤဆၢဝါဘၣ်ဝဲကညီဖိကိးဂၤဒဲး လၢကမၤန့ၢ်အီၣ်ကဲ ပူၤဖျဲးဒီးဒုၣ်ဒါ တၢ်မၤအၢမၤသီအသိး လၢနံၣ်သီအံၤန့ၣ် မုၢ်လၢ်ဆၢထံၣ်ဝဲလၢကညီဒီတကလုာ်ကအိၣ်ဒီးတၢ်ပာ်သူၣ်ပာ်သးလၢအလဲၤ မုၢ်လၢ်သကဲးပဝး လုၢ်လၢ်သကဲးပဝး တၢ်ထံၣ်လၢအသီအဂ့ၢ်န့ၣ် စံးအါထီၣ်ဝဲန့ၣ်လီၤ. အတၢ်ကတိၤန့ၣ်ဒုးအိၣ်တဘျုးထံၣ်ညါ ဘၣ်ဆၣ်နာ်က့ဒီးန့ၣ်ဒီး ပှၤကွဲးတၢ်န့ၣ် အဝဲနီၤဖးလီၤဝဲဒၣ် တခါဘၣ်တခါ တခါဘၣ်တခါ အံၤတခါအံၤန့ၣ်ဒီး ဆၢဂ့ၤဆၢဝါဝဲဒၣ်ပပှၤကလုာ်သ့ၣ်တဖၣ် လၢကမၤန့ၢ်အီၣ်ကဲ တၢ်ဝဲန့ၣ်ဒုးမ့ၢ်တၢ်လၢပလိၣ်ဘၣ်အဒိၣ်ကတၢၢ်လီၤ. ပူၤဖျဲးဒီးတၢ်အၢတၢ်သီသ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ်လၢနံၣ်သီလါသီအံၤန့ၣ် တဲဝဲဒၣ်ဆၢမုၢ်လၢ်ဝဲဒၣ်လၢ ပပှၤကလုာ်ပှၤကညီသ့ၣ်တဖၣ်န့ၣ်ဒီး ကအိၣ်ဒီးတၢ်ပာ်သူၣ်ပာ်သးလၢအလဲၤ လုၢ်လၢ်သကဲးပဝးတၢ်ထံၣ်လၢအသီ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် တကတီၢ်ဃီ ဆၢကတီၢ်ခဲအံၤ ဆၢကတီၢ်မုၢ်မဆါတနံၤညါအံၤ ကညီဖိလုၢ်လၢ်ထူသနူ တၢ်ဆဲးတၢ်လၤသ့ၣ်တဖၣ် လဲၤထီၣ်လဲၤထီအိၣ်ဝဲဘၣ်ဆၣ် လၢတၢ်စံၣ်ညီၣ်ပၢလီၤသးခွဲးယာ်တကပၤတအိၣ်ဒံးဘၣ်အဃိ ဒ်ကလုာ်ဂၤအိၣ်ဒီးတၢ်စံၣ်ညီၣ်ပၢလီၤသးခွဲးယာ်အသိး ကညီကလုာ်ကအိၣ်ဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်အဂီၢ် ကညီသူၣ်ဘီၣ်သးစၢ်သ့ၣ်တဖၣ် ကသ့ၣ်ညါလီၤက့ၤအမူအဒါ သုတမံခ့မံတပ့ၤ လၢကလုာ်တၢ်ဖံးတၢ်မၤအဂီၢ်တဂ့ၤအဂ့ၢ်န့ၣ် သုးခိၣ်ဒိၣ်စိစီၤဆံၣ်သူးဆီၣ်တခူထီၣ်ဝဲစ့ၢ်ကီးန့ၣ်လီၤ. တၢ်တခါအံၤယဖးဖးမုာ်ညါ, ယဖးဖးမုာ်ညါ, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကတိၤလၢယပာ်လုၢ်ပာ်ပှ့ၤအီၤ ကစီဒီတၢ်တကုာ် ယကဖးကဒီးတဘျီကဒီး တဲဝဲတကတီၢ်ဃီ ဆၢကတီၢ်မုၢ်မဆါတနံၤညါအံၤ ကညီဖိအလုၢ်လၢ်ထူသနူတၢ်ဆဲးတၢ်လၤသ့ၣ်တဖၣ် လဲၤထီၣ်လဲၤထီအိၣ်ဝဲဘၣ်ဆၣ် တဲဝဲဒၣ်လၢတၢ်စံၣ်ညီၣ်ပၢလီၤသးအဂီၢ်န့ၣ် တၢ်ခွဲးတၢ်ယာ်သ့ၣ်တဖၣ်န့ၣ်တအိၣ်ဒံးဘၣ်, ဒ်ထံဂုၤကီၢ်ဂၤအိၣ်ဒီးထံကီၢ် အိၣ်ဒီးတၢ်ပၢလီၤသး အိၣ်ဒီးတၢ်ခွဲးတၢ်ယာ် အသိးန့ၣ် တဲဝဲဒၣ် ပဝဲဒၣ်သ့ၣ်တဖၣ် ပှၤကညီသ့ၣ်တဖၣ်န့ၣ် ပကဘၣ်ဂုာ်ကျဲးစၢး ဒီးပကဘၣ်သ့ၣ်ညါ လီၤက့ၤပမူပဒါ မံခ့မံတပ့ၤတဂ့ၤ တဲဝဲဒၣ်. အခီပညီပမူပဒါအိၣ်လၢပကဘၣ်မၤန့ၣ်ဒီး ပကဘၣ်မၤလီၤ. လၢပပှၤကလုာ်လၢပထံကီၢ်အဂီၢ်န့ၣ် ပတဘၣ်မံခ့မံတပ့ၤတဂ့ၤ. အဝဲအံၤန့ၣ်မ့ၢ်တၢ်ကတိၤလၢယပာ်လုၢ်ပာ်ပှ့ၤအီၤ ဘၣ်မနုၤအဃိသတးလဲၣ်န့ၣ်ဒီး အဝဲ ပှၤတနီၤနီၤန့ၣ်ဒုးက စံးအၢစံးသီဝဲဒၣ်သုးခိၣ်ဆံၣ်သူးအမျိုးမျိုးလီၤ. မ့ၢ်တဲလၢတၢ်ကတိၤလၢလၢာ် တနီၤဒီးတဲဝဲဒၣ်မၤသကိးတၢ်ဒီးပယီၤ. တၢ်တခါန့ၣ်ဒီးပသ့ၣ်ညါသ့လီၤ. ဘၣ်ဆၣ်နာ်က့ဒီးန့ၣ် တုၤမ့ၢ်လၢနၢ်ဟူဘၣ်သုးခိၣ်ဆံၣ်သူးအတၢ်ကတိၤတခါအံၤဘျီန့ၣ်ဒီး အဝဲဒုးသ့ၣ်ညါက့ၤယၤ ဘၣ်မနုၤအဃိသတးလဲၣ် ဒ်အဝဲဒၣ်မ့ၢ်ပှိၢ်ဖိစှီၤဖိ ပှၤကညီဖိတဂၤအသိးန့ၣ်ဒီး ယဆိကမိၣ်သးလၢကညီအသွံၣ်ထံ အိၣ်လၢအသူၣ်ကံၢ်သးလဲပူၤလီၤ. ဘၣ်မနုၤအဃိသတးလဲၣ် ကညီသွံၣ်ထံလၢအသူၣ်ကံၢ်သးလဲပူၤ မ့ၢ်တအိၣ်ဘၣ်န့ၣ် ယဆိကမိၣ်သးလၢတၢ်စံးတၢ်ကတိၤဒ်အံၤသ့ၣ်တဖၣ် တဟးထီၣ်လၢအထးခိၣ်ဘၣ်. အဝဲအတၢ်ကတိၤသ့ၣ်တဖၣ်န့ၣ် အိၣ်ထဲတၢ်မုၢ်လၢ်ကွၢ်စိ လၢပှၤသူၣ်ဘီၣ်သးစၢ်သ့ၣ်တဖၣ်ကသ့ၣ်ညါက့ၤမူဒါ ကမၤက့ၤအမူဒါ ကဘၣ်အိၣ်မူက့ၤ လၢတၢ်လဲၤထီၣ်လဲၤထီ အိၣ်ဒီးတၢ်တိာ်ပာ် အိၣ်ဒီးတၢ်ပညိၣ် လၢကန့ၢ်ဘၣ်က့ၤတၢ်ပၢလီၤသး အဝဲအံၤန့ၣ် မ့ၢ်ဝဲဒၣ် ကညီခိၣ်နၢ်တဂၤအတၢ်ပာ်သူၣ်ပာ်သးလၢပကီၢ်သူလ့ၤအကျါ သနာ်က့ တၢ်ပာ်သူၣ်ပာ်သးအိၣ်ဃုာ်တမျိုးဃီဒ်အံၤစ့ၢ်ကီးလီၤ. အဃိသတးဒီးန့ၣ်ဒီး ဒ်သိးဖဲယတဲဖဲမုၢ်ကၢၢ်န့ၣ် တနီၤနီၤန့ၣ်ဒီး ကတဲဆူးတဲဆါအီၤကလုာ်ကလုာ် ဘၣ်ဆၣ်နာ်က့ဒီး တုၤမ့ၢ်လၢ ပနၢ်ဟူအတၢ်စံးတၢ်ကတိၤတခါအံၤဘျီန့ၣ် ပနာ်သပှၢ်ပှၢ် လၢသုးခိၣ်ဆံၣ်သူးန့ၣ် ကညီသွံၣ်ထံအိၣ်ဒံးဒၣ်လၢအသူၣ်ကံၢ်သးလဲ လၢအသွံၣ်ကျါအညၣ်ကျါန့ၣ်လီၤ. လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ ကညီနံၣ်ထီၣ်သီမုၢ်နံၤအံၤ မ့ၢ်ဝဲမုၢ်နံၤလၢကညီဖိတဖၣ်ကပာ်ဖှိၣ်မၤလၤကပီၤသကိး မၤလၤကပီၤဝဲအသိးလၢတနံၣ်အံၤ 2763 နံၣ် ကညီနံၣ်ထီၣ်သီမုၢ်နံၤ လၢအလီၤဘၣ်ဝဲဖဲတလါအံၤ လါယနူၤအါရံၤ 11 သီ သလ့ၤလါထီၣ် 1 သီအနံၤန့ၣ် KNU ကညီဒီကလုာ်စၢဖှိၣ်ကရၢ ကညီတၢ်မုာ်တၢ်ခုၣ်သုးကီၣ်ကး PC ဝံၤဘျီန့ၣ်ဒီး တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA ကီၢ်သူလ့ၤသုးမုၢ်ဒိၣ် KTLA ဝံၤဘျီန့ၣ်ဒီး သုးခိးကီၢ်ဆၢ BGF သ့ၣ်တဖၣ် မၤလၤကပီၤသကိးဝဲဒၣ် အဝဲသ့ၣ်တၢ်လၢအဝဲသ့ၣ်တၢ်ပၢဟီၣ်ကဝီၤဒၣ်ဝဲစုာ်စုာ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် မ့ၢ် BGF မ့ၢ်ဂ့ၤ PC မ့ၢ်ဂ့ၤ KTLA မ့ၢ်ဂ့ၤ DKBA မ့ၢ်ဂ့ၤ KNU မ့ၢ်ဂ့ၤ တဂၤလၢတၢ်ပၢဟီၣ်ကဝီၤန့ၣ် ဒ်ပမ့ၢ်ပှၤကညီ ပတဲပှၤကညီ ပအိၣ်ဒီးသွံၣ်ထံကညီအသိးန့ၣ် တဲဝဲဒၣ် တဖုဘၣ်တဖု မၤလၤကပီၤဝဲဒၣ်ကညီနံၣ်ထီၣ်သီ လၢအသူဝဲသ့ၣ်တဖၣ်အတၢ်လီၢ်တၢ်ကျဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လၢအမံသူၣ်မံသး လီၤမုာ်သူၣ်မုာ်သးတခါ ပမ့ၢ်တကဲထီၣ်တၢ်တလိၣ်ဃီတၢ်တမံၤဃီဒံးဘၣ် ဘၣ်ဆၣ်သနာ်က့ ပသ့ၣ်ညါ ပမုၢ်နံၤလီၤဆီဝဲအံၤ ဂ့ၤဂ့ၤဘၣ်ဘၣ်ကိးဂၤဒဲးဒံး အဃိသတးဒီးအဝဲအံၤန့ၣ် မ့ၢ်တၢ်သးခုဒိၣ်မးန့ၣ်လီၤ. ဒီးပဆၢမုၢ်လၢ်လၢခါဆူညါန့ၣ်ဒီး ကညီကအိၣ်က့ၤတမံၤဃီ, မ့မ့ၢ် KNU ဒီး ပကကဲ KNU ဒ်သိးသိး, မ့မ့ၢ်တဖုလၢ်လၢ်မ့ၢ်ဂ့ၤဒီး ပကကဲတပူၤဃီ, ဒ်သုတအိၣ်ပြံအိၣ်ပြါလၢၤတဂ့ၤ, ဘၣ်မနုၤအဃိသတးလဲၣ် တၢ်လၢတၢ်လီၤမုၢ်ပြံပြါန့ၣ် တမ့ၢ်တၢ်လၢအဂ့ၤဘၣ်. ပထံၣ်ဘၣ်က့ၤဒ်သိးဒီး ကရံၣ်နံၤသ့ၣ်တဖၣ် အသူဝဲလီၤမုၢ်ပြံပြါလံ ခဲခါအံၤကဲထီၣ်က့ၤဝဲဒၣ် တၢ်တမံၤဃီလံ. အဃိသတးဒီးန့ၣ်ဒီး ပဆၢမုၢ်လၢ်လၢကညီဖိသ့ၣ်တဖၣ် လၢနံၣ်သီလါသီအံၤ ကမ့ၢ်က့ၤတၢ်တမံၤဃီစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါအံၤ KIC အတၢ်ကစီၣ် ကွဲးလီၤဝဲဒၣ်ဘၣ်ဃးဒီး သုးခိၣ်ဆံၣ်သူး အတၢ်ကတိၤဟ့ၣ်ဂံၢ်ဟ့ၣ်ဘါလီၤဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ် ပပှၤကလုာ်သ့ၣ်တဖၣ် ဖဲကညီနံၣ်ထီၣ်သီမဟါတနံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.